ဂီၤလၢအံၤကိးဂၤဒဲး, တၢ်ဆိကတၢၢ်န့ၣ် စံးဘျုးဘၣ်ယဲကစၢ်ယွၤဘျုးဖးဒိၣ်မး လၢပာ်မူယၤ ဒီးဟ့ၣ်ဒံးယၤတၢ်ခွဲးတၢ်ယာ် လၢကမၤဘၣ်ဒံးတၢ်သးခုကစီၣ်တၢ်ဖံးတၢ်မၤအဃိသတးန့ၣ်လီၤ. ဒ်န့ၣ်အသိး လၢမုၢ်တဂီၤဒီးနၤညါအံၤ စံးဘျုးဘၣ်ယဲ မိၢ်တၢ်အိၣ်ဖှိၣ်စီၤထံသီ လၢဟ့ၣ်ယၤတၢ်ခွဲးတၢ်ယာ် ဒ်သိးယစံးကတိၤယဲဒၣ် ကစၢ်သးဘိယွၤကလုၢ်ကထါအဂီၢ်န့ၣ်လီၤ. လၢကတီၢ်ဒီးနၤညါအံၤ လံာ်စီဆှံလၢယဃုထၢထီၣ်န့ၣ် မ့ၢ်ဝဲဒၣ် ဖဲမးသဲအဆၢဒိၣ် 7 အဆၢဖိ 7, ဃ့တၢ်တက့ၢ်, ဒီးတၢ်က့ၢ်သုလီၤ. ဃုတၢ်တက့ၢ်, ဒီးသုကထံၣ်န့ၢ်တၢ်လီၤ. ဒိတကျိာ်တၢ်တက့ၢ်, ဒီးတၢ်ကိးထီၣ်န့ၢ်သုအီၤလီၤ. လၢလံာ်စီဆှံတြီၤအဖီခိၣ် တၢ်ဂ့ၢ်လၢယပာ်လီၤန့ၣ်မ့ၢ်ဝဲဒၣ် ပှၤလၢအဃ့တၢ်န့ၣ်တၢ်က့ၢ်ဟ့ၣ်အီၤလီၤ. ပှၤလၢအဃ့တၢ်န့ၣ်တၢ်က့ၢ်ဟ့ၣ်အီၤလီၤ. ပမ့ၢ်ကွၢ်လံာ်စီဆှံ လံာ်မးသဲအဆၢဒိၣ် 7 အဆၢဖိ 7 န့ၣ် မ့ၢ်ဝဲဒၣ် ဖဲလၢကစၢ်ယ့ၣ်ၡူးခရံာ်စံၣ်တဲၤတဲလီၤတၢ်လၢကစၢၢ်ဒီခိၣ်အခါ ကစၢ်ယ့ၣ်ၡူးခရံာ်စူးကါဝဲဒၣ်န့ၣ်လီၤ. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ဟ့ၣ်စ့ၢ်ကီးဝဲဒၣ်တၢ်ဒိ ဖဲလံာ်မးသဲအဆၢဒိၣ် 7 အဆၢဖိ 9 တုၤလၢ 11 စံးဝဲဒၣ်, ပှၤကညီအိၣ်လၢသုကျါ လၢအဖိခွါမ့ၢ်ဃ့ကူၣ်လၢအီၤဒီး ကဟ့ၣ်အီၤလၢလၢၢ်န့ၣ်မ့ၢ်မတၤတဂၤလဲၣ်. ဒီးမ့ၢ်ဃ့ညၣ်တဘ့ၣ်ဒီးကဟ့ၣ်အီၤလၢအဂုၢ်တဘိဧါ. မၤသးဒ်န့ၣ်ဒီး သုလၢအမ့ၢ်ပှၤအၢတဖၣ်န့ၣ် မ့ၢ်သ့ၣ်ညါဟ့ၣ်သုဖိလၢတၢ်ဟ့ၣ်အဂ့ၤဒီး သုပၢ်အိၣ်လၢမူခိၣ်န့ၣ် ကဟ့ၣ်တၢ်ဂ့ၤလၢပှၤလၢအဃ့တၢ်လၢအီၤတဖၣ်န့ၣ် အါန့ၢ်တက့ၢ်စံးဒိၣ်လဲၣ်. လၢလံာ်စီဆှံတဆၢအဖီခိၣ် ကစၢ်ယ့ၣ်ၡူးခရံာ်အဲၣ်ဒိးစံးဝဲဒၣ်လၢ ကစၢ်ယွၤလၢပစူၢ်က့ၤနာ်က့ၤအီၤတဂၤအံၤ မ့ၢ်ယွၤလၢအသူၣ်အိၣ်သးအိၣ်သး, မ့ၢ်ယွၤလၢ အိၣ်ဒီးတၢ်အဲၣ်တၢ်ကွံလၢပဝဲပှၤဟီၣ်ခိၣ်ဖိတဖၣ်အဂီၢ်န့ၣ်လီၤ. ဖဲလၢပမိၣ်န့ၢ်သးလီတၢ်တမံၤမံၤ, ပမ့ၢ်စံးဘၣ်အီၤလၢတၢ်ထုကဖၣ်, ပမ့ၢ်တဲဖျါအီၤဒီးအဝဲဒၣ်န့ၣ် ကဒိကနၣ်ဝဲတကးဒံးဘၣ် ကဟ့ၣ်လီၤပှၤသပှၢ်ကတၢၢ်န့ၣ်လီၤ. ဒ်န့ၣ်အသိး ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲစ့ၢ်ကီး ဖဲအိၣ်မူလၢဟီၣ်ခိၣ်ချၢအဆၢကတီၢ်အခါ မၤလၢထီၣ်ပှဲၤထီၣ်စ့ၢ်ကီးဝဲဒၣ်တၢ်ကတိၤ လၢမ့ၢ်ဝဲဒၣ် ဃ့တၢ်တက့ၢ်, ဒီးတၢ်ကဟ့ၣ်သုန့ၣ်လီၤ. အဃိ လၢကတီၢ်ဒီးနၣ်ရံၣ်ခဲအံၤ သးအိၣ်မၤလိသကိး ပှၤတနီၤအဂ့ၢ် လၢအဃ့တၢ်လၢကစၢ်ယ့ၣ်ၡူးခရံာ်အအိၣ်, ဒီးကစၢ်ခရံာ်ဟ့ၣ်လီၤအီၤအဂ့ၢ် ဒ်လာ်အံၤအသိးန့ၣ်လီၤ. ပှၤတၢတဂၤ မ့ၢ်ဝဲဒၣ် ပှၤဘၣ်တၢ်ဆါအၢ လၢအဃ့တၢ်မၤစၢၤ ဒ်သိးကစၢ်ယ့ၣ်ၡူးခရံာ်ကမၤဘျါအီၤအဂီၢ်န့ၣ်လီၤ. ပှၤဘၣ်တၢ်ဆါအၢ လၢအဃ့တၢ်မၤစၢၤ ဒ်သိးကစၢ်ယ့ၣ်ၡူးခရံာ်ကမၤဘျါက့ၤအီၤအဂီၢ်န့ၣ်လီၤ. ဖဲလံာ်မးသဲအဆၢဒိၣ် 8 အဆၢဖိ 3 အပူၤန့ၣ် ပှၤဘၣ်တၢ်ဆါအၢတဂၤစံးဝဲ, ကစၢ်ဧၢ, နသးမ့ၢ်အိၣ်ဒီး နမၤကဆှီထီၣ်က့ၤယၤသ့လီၤ. ကစၢ်ဧၢ, နသးမ့ၢ်အိၣ်ဒီး နမၤကဆှီထီၣ်က့ၤယၤသ့လီၤ. ပမ့ၢ်ကွၢ်ပှၤဘၣ်တၢ်ဆါအၢတဂၤအတၢ်ဃ့အံၤ တမ့ၢ်အဝဲဒၣ်ဃ့ဝံတၢ်မံၤဘၣ်. မ့မ့ၢ်တခီ ဃ့ဝဲဒၣ်လၢတၢ်သူၣ်အိၣ်သးအိၣ်, ဃ့ဝဲဒၣ်လၢတၢ်နာ်နီၢ်နီၢ် တကးဒံးဘၣ် အိၣ်ဒီးတၢ်ဆီၣ်လီၤအသး တီၢ်လီၤကဒွံကလိာ်လၢ ကစၢ်ယ့ၣ်ၡူးခရံာ်အမဲာ်ညါ, ဒီးဃ့ဝဲဒၣ်လၢတၢ်မုၢ်လၢ်နီၢ်နီၢ်အဃိသတးန့ၣ်ဒီး ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ တကွၢ်ကပာ်ကွံာ်အတၢ်ဃ့ဘၣ်. မ့မ့ၢ်တခီ ကစၢ်ယ့ၣ်ၡူးခရံာ်သူၣ်အိၣ်သးအိၣ်အီၤ, ဒီးဒ်အဃ့ဝဲဒၣ်အသိးန့ၣ် ကစၢ်ယ့ၣ်ၡူးခရံာ်မၤဘျါအီၤန့ၣ်လီၤ. ပှၤခံဂၤတဂၤ မ့ၢ်ဝဲဒၣ် စီၤပ့းတရူးအတၢ်ဃ့ ဒ်သိးသုတလီၤဘျၢတဂ့ၤအဂီၢ်န့ၣ်လီၤ. စီၤပ့းတရူးအတၢ်ဃ့ ဒ်သိးသုတလီၤဘျၢတဂ့ၤအဂီၢ်န့ၣ်လီၤ. လံာ်စီဆှံပာ်ဖျါဝဲဒၣ် မုၢ်တနၤဖဲလၢကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ် ကဘီဃုဝီဝဲ လၢလပီအဆၢကတီၢ် လၢပီၣ်လဲၣ်အသးကံၢ်အပူၤန့ၣ် ထံၣ်ဘၣ်ဝဲဒၣ်ကစၢ်ယ့ၣ်ၡူးခရံာ်ဟးဝဲလၢပီၣ်လဲၣ်အဖီခိၣ်န့ၣ်လီၤ. ဖဲလၢအဝဲသ့ၣ်ထံၣ်ဝဲဒၣ်ကစၢ်ယ့ၣ်ၡူးခရံာ်ဟးလၢပီၣ်လဲၣ်အဖီခိၣ်အဆၢကတီၢ်န့ၣ် ဆိကမိၣ်ဝဲဒၣ်လၢတၢ်တဃၣ်အဃိသတးန့ၣ်ဒီး သူၣ်ကိၢ်သးဂီၤတၢ် ဒီးကိးပသူထီၣ်ဝဲဒၣ်န့ၣ်လီၤ. ဖဲလၢအဝဲသ့ၣ်ကိးပသူထီၣ်အခါ ကစၢ်ယ့ၣ်ၡူးခရံာ်ကတိၤတၢ်ဒီးအီၤ ဒီးစံးဝဲဒၣ်, ပာ်သုသးခူတလ့ၢ်တက့ၢ်, မ့ၢ်ယၤလီၤ, ပျံၤတၢ်တဂ့ၤ. ဒီးဖဲလၢကစၢ်ယ့ၣ်ၡူးခရံာ်ကတိၤတၢ်ဝံၤအလီၢ်ခံ စီၤပ့းတရူးအနီၢ်ကစၢ်ဒၣ်ဝဲ စံးဘၣ်ဝဲဒၣ်ကစၢ်ယ့ၣ်ၡူးခရံာ်, ကစၢ်ဧၢ, မ့မ့ၢ်နၤဒီး မၤလိာ်ယၤဒ်သိးယကလဲၤဃီၤဆူနအိၣ်လၢထံအဖီခိၣ်တက့ၢ်. ဒ်စီၤပ့းတရူးအတၢ်ဃ့အသိး ကစၢ်ယ့ၣ်ၡူးခရံာ်တတြီဘၣ်. ကစၢ်ယ့ၣ်ၡူးခရံာ်ဟ့ၣ်အီၤတၢ်ခွဲးတၢ်ယာ်လၢလၢပှဲၤပှဲၤ လၢကဟဲဃီၤဆူအအိၣ်န့ၣ်လီၤ. ဒီးဒ်ကစၢ်ယ့ၣ်ၡူးခရံာ်ဟ့ၣ်အခွဲးအယာ်အသိး စီၤပ့းတရူးအနီၢ်ကစၢ်ဒၣ်ဝဲ လဲၤဃီၤ ဒီးဟးဝဲဒၣ်လၢထံဖုခိၣ်န့ၣ်လီၤ. ဘၣ်ဆၣ်သနာ်က့ ဖဲလၢအထံၣ်ဝဲဒၣ်ကလံၤစိၤစိၤကလဲာ် ဒီးသူၣ်ဖျံးသးဖုးတၢ်အဃိသတးဒီး လီၤဘျၢဝဲ ဒီးကိးပသူထီၣ်ဝဲ ဒီးစံးဝဲဒၣ်, ကစၢ်ဧၢ, အုၣ်က့ၤခီၣ်က့ၤယၤတက့ၢ်. ကစၢ်ဧၢ, အုၣ်က့ၤခီၣ်က့ၤယၤတက့ၢ်. စီၤပ့းတရူးအတၢ်ဃ့အံၤ မ့မ့ၢ်တၢ်ဃ့ဖုၣ်ဖုၣ်ဖိဘၣ်ဆၣ်သနာ်က့ ကစၢ်ယ့ၣ်ၡူးခရံာ်ဒိကနၣ်ဝဲ ဒီးကစၢ်ယ့ၣ်ၡူးခရံာ်မၤစၢၤအီၤန့ၣ်လီၤ. ပှၤသၢဂၤတဂၤမ့ၢ်ဝဲဒၣ် ကနၤဟၣ်ပိာ်မုၣ်အတၢ်ဃ့တၢ်မၤစၢၤလၢအဖိမုၣ်အဂီၢ်န့ၣ်လီၤ. ကနၤဟၣ်ပိာ်မုၣ်အတၢ်ဃ့တၢ်မၤစၢၤလၢအဖိမုၣ်အဂီၢ်န့ၣ်လီၤ. လံာ်မးသဲအဆၢဒိၣ် 15 အဆၢဖိ 22 န့ၣ် ပကထံၣ်ဘၣ် ပှၤကနၤဟၣ်ပိာ်မုၣ်တဂၤ ဖဲထံၣ်ဘၣ်ကစၢ်ယ့ၣ်ၡူးဒီးအပျဲၢ်အဘီၣ်တဖၣ်အဆၢကတီၢ်န့ၣ် ကိးပသူထီၣ်ဝဲလၢအကလုၢ်ဖးဒိၣ်, ဒီးစံးဝဲဒၣ်, စီၤဒၤဝံးအဖိခွါကစၢ်ဧၢ, သူၣ်ကညီၤသးကညီၤလၢ်ယၤတက့ၢ်. တၢ်နါအိၣ်လၢယဖိမုၣ်တဂၤအလိၤ, ဒီးဘၣ်တၢ်နးမးလီၤ. ပှၤကနၣ်ဟၣ်ပိာ်မုၣ်ဖိတဂၤအံၤ, ပထံၣ်ဘၣ်လၢအဝဲဒၣ်နီၢ်ကစၢ်ဒၣ်ဝဲ, ဒ်အမ့ၢ်ကလုာ်ဂၤမုၣ်တဂၤအသိး, ကစၢ်ခရံာ်စံးဘၣ်အီၤ, ယဘၣ်တၢ်ဆှၢလီၤယၤဆူသိဖိလၢအလီၤမၢ်, လၢအမ့ၢ်ပှၤအံၣ်စရ့လးဖိအဒူၣ်အထၢတဖၣ်အအိၣ်လီၤ. ဘၣ်ဆၣ်, ပထံၣ်ဘၣ်လၢပှၤကနၣ်ဟၣ်ပိာ်မုၣ်တဂၤအံၤ တဟ့ၣ်တၢ်ဃၣ်ညီညီဘၣ်. မ့မ့ၢ်တခီ, တီၢ်လီၤကဒွံကလိာ်လၢကစၢ်ယ့ၣ်ၡူးခရံာ်အမဲာ်ညါ, ဒီးစံးဝဲကစၢ်ဧၢ, မၤစၢၤယၤတက့ၢ်. ဖဲန့ၣ်ယ့ၣ်ၡူးစံးဘၣ်အီၤ, တၢ်လၢဖိအတၢ်အီၣ်န့ၣ် တဂ့ၤဘၣ်တၢ်ဟံးန့ၢ်အီၤ, ဒီးကွံာ်လီၤအီၤဆူထွံၣ်အအိၣ်န့ၣ်ဘၣ်. တကီၢ်ခါ, ပထံၣ်ဘၣ်လၢလံာ်စီဆှံပာ်ဖျါထီၣ်ဝဲဒၣ် ဖဲလံာ်မးသဲ အဆၢဒိၣ် 15 ဆၢဖိ 27 န့ၣ် စံးဝဲ, ဒီးပိာ်မုၣ်န့ၣ်, ပိာ်မုၣ်စံးဝဲဒၣ်, မ့ၢ်လံကစၢ်ဧၢ, အဂ့ၢ်ဒ်အံၤ, ထွံၣ်ဒၣ်လဲာ်အီၣ်တၢ်အိၣ်ဘျဲၣ်အိၣ်စဲၣ် လီၤတရူလီၤပျ့ၤလၢအကစၢ်စီၢ်နီၤခိၣ်လီၤ. တုၤတစုယ့ၣ်ၡူးစံးဘၣ်အီၤ, ပိာ်မုၣ်ဧၢ, နတၢ်နာ်အသိးဆူၣ်ဒိၣ်မးလီၤ. မ်တၢ်ကမၤအသးဒ်နဆၢန့ၢ်အသိးန့ၣ်တက့ၢ်. ဒီးအဖိမုၣ်န့ၣ်ဘျါက့ၤဝဲဒၣ်တကီၢ်ခါန့ၣ်လီၤ. ပှၤလွံၢ်ဂၤတဂၤမ့ၢ်ဝဲဒၣ် တၢ်ဘျၣ်တဂၤလၢအဃ့ဝဲဒၣ် ကစၢ်ခရံာ်ကသ့ၣ်နီၣ်ထီၣ်က့ၤအဂီၢ်န့ၣ်လီၤ. တၢ်ဘျၣ်တဂၤလၢအဃ့ဝဲဒၣ် ကစၢ်ခရံာ်ကသ့ၣ်နီၣ်ထီၣ်က့ၤအဂီၢ်န့ၣ်လီၤ. ပကထံၣ်ဘၣ်ဖဲလၢကစၢ်ယ့ၣ်ၡူးခရံာ်ဘၣ်တၢ်ပျၢ်ထီအီၤအဆၢကတီၢ်န့ၣ်, လၢထူၣ်စုညါအလိၤ ဘၣ်တၢ်ပျၢ်ထီဃုာ်စ့ၢ်ကီးဒီးတၢ်ဘျၣ်ခံဂၤန့ၣ်လီၤ. ဖဲလၢတၢ်ပျၢ်ထီအဆၢကတီၢ်န့ၣ်, တၢ်ဘျၣ်အကျါတဂၤစံးဝဲဒၣ်, နမ့မ့ၢ်ခရံာ်ဒီးအုၣ်က့ၤခီၣ်က့ၤနသးဒီးပှၤတက့ၢ်. မ့မ့ၢ်အဂၤတဂၤန့ၣ်ဒုးအိၣ်လိၤဒီးစံးဝဲဒၣ်, နဘၣ်တၢ်စံၣ်ညီၣ်တမံၤဃီန့ၣ်ဒီးနတပျံၤဘၣ်ယွၤဘၣ်ဧါ. ပဝဲဒၣ်ပတူၢ်ဘၣ်န့ၣ် မ့ၢ်ဒၣ်တၢ်လၢအကြၢးဘၣ်ဝဲဒီးပှၤလီၤ. အဂ့ၢ်ဒ်အံၤ, ပဒိးန့ၢ်ဘၣ်တၢ်စံၣ်ညီၣ်လၢပမၤတ့ၢ်တၢ်အဃိန့ၣ်လီၤ. မ့မ့ၢ်အဝဲဒၣ်န့ၣ် တမၤတ့ၢ်တၢ်နီတမံၤဘၣ်. ဒီးစံးဝဲ, ကစၢ်ဧၢ, တုၤနဟဲလီၤလၢနဘီနမုၢ်အပူၤဒီးသ့ၣ်နီၣ်ထီၣ်က့ၤယၤတက့ၢ်. ဒီးယ့ၣ်ၡူးစံးဘၣ်အီၤ, ယစံးဘၣ်နၤတီတီအံၤ, ခဲမုၢ်ဆ့ၣ်နကအိၣ်ဒီးယၤလၢပၤရဒံစူးပူၤန့ၣ်လီၤ. လၢခံကတၢၢ်, ပမ့ၢ်ဘၣ်ကွၢ် ကစၢ်ခရံာ်အနီၢ်ကစၢ်ဒၣ်ဝဲ ဒ်အစံးတ့ၢ်ဝဲဒၣ် လံာ်စီဆှံလၢအမ့ၢ်ဝဲဒၣ်, ဃ့တၢ်တက့ၢ်, ဒီးတၢ်က့ၤသုလီၤ. ဃုာ်ဒီးတက့ၢ်, ဒီးသုကထံၣ်န့ၢ်တၢ်လီၤ. ဒိတကျိာ်ဒီးတက့ၢ်, ဒီးတၢ်ကအိၣ်ဒီးသုဂီၢ်အသိး, ကစၢ်ခရံာ်အနီၢ်ကစၢ်ဒၣ်ဝဲ တမ့ၢ်အတဲတၢ်ထဲတၢ်ကတိၤဘၣ်. မ့မ့ၢ်တခီ, လၢတၢ်ဟူးတၢ်ဂဲၤအပူၤစ့ၢ်ကီး မၤထွဲဝဲဒၣ်တၢ်ကတိၤအခံန့ၣ်လီၤ. အဝဲဒၣ်တကွၢ်အံၣ်ကွၢ်စံး, တကွၢ်တၢ်ဒူၣ်အဆၢဘၣ်. ပှၤဆူးပှၤဆါမ့ၢ်ဂ့ၤ, ပှၤလၢတၢ်မုၢ်လၢ်လၢာ်ကွံာ်မ့ၢ်ဂ့ၤ, ပှၤတခီဘီမုၢ်ဖိ, ပှၤလၢတမ့ၢ်ပှၤစူၢ်က့ၤနာ်က့ၤတၢ်မ့ၢ်ဂ့ၤ, ပှၤလၢအမ့ၢ်ပှၤအၢပှၤသီဖိလၢအတၢ်မုၢ်လၢ်လၢာ်ကွံာ် အကျဲကတၢၢ်တဖၣ်မ့ၢ်ဂ့ၤ, ကယဲၢ်မ့ၢ်ပှၤတဂၤလၢ်လၢမ့ၢ်ဃ့ထီၣ်တၢ်ဆူအအိၣ်န့ၣ်, အဝဲဒၣ်က့ၤဟ့ၣ်ပှၤသပှၢ်ကတၢၢ်န့ၣ်လီၤ. တၢ်ဒိဖိအိၣ်ဝဲဒၣ်တခါန့ၣ်လီၤ. တဘျီန့ၣ် ပှၤဒီဖိပၢ်အိၣ်ဝဲဒၣ်သၢဂၤန့ၣ်လီၤ. တၢ်စံးဝဲဒၣ်လၢဘၣ်တဘျီန့ၣ် ဖိခွါတဂၤ သးလီဘၣ်ဝဲဒၣ်တၢ်လိာ်ကွဲဖိတခါ, ဒီးတဲဘၣ်န့ၢ်အပၢ်, ဒီးဖဲလၢအတဲဘၣ်န့ၢ်အပၢ်အဆၢကတီၢ်န့ၣ်ဒီး အပၢ်ဒၣ်ဝဲ ပာ်ဖှိၣ်အကျိၣ်အစ့ ဒီးလဲၤပှ့ၤန့ၢ်အဖိအတၢ်လိာ်ကွဲ, ဒ်အဖိခွါသးလီဘၣ်ဝဲဒၣ်အသိးန့ၣ်လီၤ. ဖဲလၢပၢ်အံၤဟဲက့ၤစိာ်န့ၢ်ဖိခွါတၢ်လိာ်ကွဲအဆၢကတီၢ်န့ၣ်, အဖိမုၣ်နီၢ်ကစၢ်ဒၣ်ဝဲသူၣ်က့ၣ်သးကါဘၣ်ဝဲဒၣ်အပၢ်, ဒီးသူၣ်က့ၣ်သးကါဘၣ်ဝဲဒၣ်အပုၢ်ဒ့ခွါ, ဒီးတဲဝဲဒၣ်အပၢ်, ပၢ်ဧၢ, နၤအံၤနအဲၣ်ဒၣ်လီၤနဖိခွါလီၤ. မ့မ့ၢ်ယၤန့ၣ်နတအဲၣ်ယၤဘၣ်. ဒီးအပၢ်န့ၣ်တဲဘၣ်အီၤ, ဖိမုၣ်ဧၢ, ပအဲၣ်သုဒ်သိးသိးလီၤ. ဖဲန့ၣ်အဆၢကတီၢ်န့ၣ် အဖိမုၣ်တဲဝဲဒၣ်, နမ့ၢ်အဲၣ်ပှၤဒ်သိးသိးဒီး ဘၣ်မနုၤအဃိသတးနပှ့ၤန့ၢ်တၢ်လိာ်ကွဲထဲနဖိခွါအဂီၢ်လဲၣ်. ဖဲန့ၣ်အပၢ်တဲဘၣ်အီၤ, ဖိမုၣ်ဧၢ, နမ့ၢ်သးလီဒီးတဲဘၣ်ပၢ်မး, ခီဖျိလၢနတတဲဘၣ်ပၢ်အဃိသတးန့ၣ်ဒီး ပၢ်ကဘၣ်ပှ့ၤန့ၢ်တၢ်မနုၤမနုၤ ပၢ်တသ့ၣ်ညါဘၣ်န့ၣ်လီၤ. လၢတၢ်န့ၣ်အဃိသတးဒီး မုၢ်ဂီၤဒီးနၤညါအံၤ ဒ်ပတၢ်ဂ့ၢ်လၢအစံးဘၣ်ပှၤ, ပှၤလၢအဃ့တၢ်န့ၣ်တၢ်ကဟ့ၣ်အီၤအသိး, မ်ပဝဲကိးဂၤ ပတၢ်ဆၢဒိးန့ၢ်ဘၣ်မ့ၢ်အိၣ်, ပမ့ၢ်အဲၣ်ဒိးတၢ်တမံၤမံၤ, ဒီးဖဲလၢပှၤဟီၣ်ခိၣ်ဖိမၤစၢၤပှၤမ့ၢ်တန့ၢ်, ပတံၤသကိးသ့ၣ်တဖၣ်မၤစၢၤပှၤမ့ၢ်တသ့ဘၣ်ဆၣ်သနာ်က့န့ၣ်, ပကသ့ၣ်နီၣ်ထီၣ်က့ၤကစၢ်ယ့ၣ်ၡူးခရံာ်လၢပဘါအီၤတဂၤအတၢ်ကတိၤ, ဒီးကွၢ်ထီၣ်ဆူအအိၣ်, ဒီးဃ့တၢ်မၤစၢၤဆူအအိၣ်န့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤကလုၢ်ကထါ ဒီးစူၢ်ပှဲၤကိးဒံနီၢ်ဒဲးန့ၣ်တက့ၢ်. တၢ်ဘျုး.